မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါနိၣ်ဝ့ဘၢၣ်ထီၣ် 28 သီ 2021, ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 28 အဆၢဖိ 1 ပလၢ 9 န့ၣ်လီၤ. ပဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နမ့ၢ်ပယွၤပကစၢ်ဒီးပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နဒုးလဲၤပှၤလၢနဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါအပူၤတၢ်ဘျုးလီၤ. ပအိၣ်ဒီးတၢ်ဂံၢ်တၢ်ဘါ ဒီးတၢ်သူၣ်ခုသးခုလၢပဂုၤထီၣ်ဘါထီၣ်နၤ စံးထီၣ်ပတြၢၤနၤအဃိသတးဒီးတၢ်ဘျုးလီၤ. တတီၤဒီးနၣ်ရံၣ် ပအိၣ်ကတဲာ်ကတီၤပသးလၢပကမၤလိကစၢ်ယွၤအကလုၢ်ကထါ ပဝဲတဂၤဘၣ်တဂၤမ့ၢ် ဟံၣ်ဖိဃီဖိ ဒူၣ်ဖိထၢဖိမ့ၢ် ဒူဖိသဝီဖိ တၢ်အိၣ်ဖှိၣ်ဖိမ့ၢ် ထံလီၢ်ကီၢ်ပူၤ ထံဂုၤကီၢ်ဂၤမ့ၢ်ဂ့ၤ, ဖဲပအိၣ်တၢ်တတီၤလၢ်လၢ် ကစၢ်ကွၢ်က့ၤပှၤလၢတၢ်ကီတၢ်ခဲကတီၢ်မ့ၢ် တၢ်ဘၣ်ဘီၣ်ဘၣ်ညီကတီၢ်မ့ၢ် တၢ်ဂံၢ်တၢ်ဘါကတီၢ်မ့ၢ် တၢ်ဆူးတၢ်ဆါကတီၢ်မ့ၢ် ကစၢ်ဧၢ, အိၣ်ဘၣ်ဒီးပှၤသးကညီၤပှၤ ဟ့ၣ်ဂံၢ်ဟ့ၣ်ဘါပှၤ လၢနကလုၢ်နကထါတၢ်မ့ၢ်တၢ်တီလၢပကမၤလိ ပကဆိကမိၣ်အီၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 28 အဆၢဖိ 1 ပလၢ 9 တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ကိးထီၣ်ကညးယွၤအိၣ်ဘီၣ်, တတီဟးဂီၤယစံၣ်ထီၣ်. ခီပညီန့ၣ် ပကိးထီၣ်ကစၢ်ယွၤ ပဃ့ကညးကစၢ်ယွၤ ဘၣ်ဆၣ်တဘျီဘျီန့ၣ်ဒီး ပှၤကွဲးထါစံးကစၢ်ယွၤန့ၣ်အိၣ်ဘီၣ်လီၤ. ကစၢ်ယွၤအိၣ်ဘီၣ်ဘၣ်ဆၣ်က့န့ၣ်ဒီး ပအိၣ်တသ့ဘၣ်. ပဃ့ကညးကစၢ်ယွၤသပှၢ်ပှၢ် တုၤကစၢ်ယွၤမၤဟးဂီၤကွံာ်ပှၤတတီတလိၤသ့ၣ်တဖၣ်, ဒီးပကသးခုဒီးစံၣ်ထီၣ်ဝဲဒၣ်လၢ ကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအပူၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 1 ဒီးအဆၢဖိ 7 လီၤ. အဆၢဖိ 1 န့ၣ်စံးဝဲဒၣ်, ယကိးထီၣ်နၤယွၤယလၢၢ်တဖျၢၣ်ဧၢ, အိၣ်ဘီၣ်ဒီးယၤတဂ့ၤ. နမ့ၢ်အိၣ်ဘီၣ်ဒီးယၤဒီး ယကမၤဘၣ်ပှံာ်ယသးဒ်ပှၤလၢအလဲၤလီၤဆူပျုၤပူၤအသိးန့ၣ်လီၤ. ဒီးအဆၢဖိ 7 အံၤန့ၣ်စံးဝဲဒၣ်လၢ ယွၤမ့ၢ်ယဂံၢ်ယဘါ ဒီးကတီၤတဘ့ၣ်လၢယဂီၢ်လီၤ. ယသန့ၤယသးလၢအီၤ, ဒီးယဒိးတၢ်မၤစၢၤယၤ, မၤသးဒ်န့ၣ်ဒီး ယကသူၣ်ဖှံသးညီဒိၣ်မး ဒီးယကစံးထီၣ်ပတြၢၤအီၤလၢယတၢ်သးဝံၣ်လီၤ. တၢ်လၢစီၤဒၤဝံးမ့ၢ်ပှၤလၢအသူၣ်ဝံၣ်သးဆၢတၢ်သ့, စံးထီၣ်ပတြၢၤကစၢ်ယွၤဒီး အဝဲကမၤလၤကပီၤက့ၤကစၢ်ယွၤ လၢတၢ်သူၣ်ခုသးခုအပူၤလၢကစၢ်ယွၤမ့ၢ်ဂံၢ်ဘါ, ဒီးကစၢ်ယွၤဒိကနၣ်အီၤအဃိန့ၣ်လီၤ. တၢ်ကတိၤလၢညါန့ၣ်န့ၣ် ယွၤအိၣ်ဘီၣ်ကလာ်သ့ဝဲဒ်လဲၣ်. မ့ၢ်ခီန့ၣ်န့ၣ် ကစၢ်ယွၤန့ၣ်ထံၣ်တၢ်ခဲလၢာ်ခဲဆ့ မၤတၢ်အဒိၣ်အမုၢ် ကွၢ်လီၤတၢ်ဆိၣ်ဂ့ၤတၢ်, ဒီးလၢမုၢ်နၤလၢမုၢ်ဆါန့ၣ် မံဒီးတမံဘၣ်, ကစၢ်ယွၤအံးထွဲကွၢ်ထွဲ ကစၢ်ယွၤပၢဆှၢတၢ်ဘၣ်တ့, ဒီးပှၤကိးကလုာ် ပှၤကိးဒံကိးဂၤဒဲးအိၣ်လၢကစၢ်ယွၤအတၢ်အံးထွဲကွၢ်ထွဲပၢဆှၢပူၤအဃိသတးန့ၣ် ကစၢ်ယွၤန့ၣ် တအိၣ်ဘီၣ်ကလာ်ဘၣ် လၢအစိကမီၤပူၤန့ၣ်န့ၣ်, ဘၣ်ဆၣ်က့န့ၣ်ဒီး ထါတံၢ်မၤသးဒ်သိးဒီးကစၢ်ယွၤအိၣ်ဘီၣ်ကလာ်. အဃိသတးန့ၣ်န့ၣ်ဒီး ကစၢ်ယွၤအိၣ်ဘီၣ်ကလာ်န့ၣ် တၢ်တမံၤန့ၣ်မ့ၢ်လၢ ပတသ့ၣ်ညါ ပတပာ်ဒိၣ် ဒီးပတသန့ၤသးလၢကစၢ်ယွၤ, အဝဲန့ၣ်လၢပှၤလၢအပာ်ဒိၣ်ပာ် atheist န့ၣ်, ပှၤလၢအစံးလၢယွၤတအိၣ်ဘၣ်အဂီၢ်န့ၣ်န့ၣ် ယွၤတမၤတၢ်, ယွၤမၤတၢ်ဘၣ်ဆၣ်က့န့ၣ်ဒီး အဝဲသ့ၣ်တထံၣ်ဝဲဒၣ်ဘၣ်, ဒီးကစၢ်ယွၤအိၣ်ဘီၣ်လၢအဝဲသ့ၣ်အဂီၢ်လီၤ. ဒီးပှၤလၢအစံးဝဲဒၣ် ပှၤတနီၤန့ၣ် တၢ်ဂ့ၢ်ခံမံၤတမံၤ ယွၤအိၣ်ဘီၣ်ကလာ်, ဒီးပှၤတနီၤန့ၣ်စံးဝဲဒၣ်လဲၤလၢအကျဲဒၣ်ဝဲ အတၢ်မၤဒၣ်ဝဲဒီးစံးဝဲဒၣ်လၢ တၢ်ဂ့ၤမ့ၢ်ဂ့ၤ တၢ်အၢမ့ၢ်ဂ့ၤ ယွၤတမၤဘၣ်. အခီပညီကစၢ်ယွၤန့ၣ် တစံၣ်ညီၣ်တၢ် ပျဲဒၣ်ပှၤဒ်ပတၢ်ဘၣ်ပသးအသိးလီၤ. စဖနယၤအဆၢဒိၣ် 1 အဆၢဖိ 12 န့ၣ်စံးဝဲဒၣ် တၢ်ဂ့ၤမ့ၢ်ဂ့ၤ တၢ်အၢမ့ၢ်ဂ့ၤ ယွၤတမၤဘၣ်. အခီပညီန့ၣ်န့ၣ် ယွၤအိၣ်ဒၣ်အတၢ် ဒီးပလဲၤဒၣ်လၢပကျဲဒၣ်ပဝဲအံၤန့ၣ်လီၤ. ဒီးသၢမံၤတမံၤအံၤန့ၣ်န့ၣ် မ့ၢ်လၢပတၢ်အၢတၢ်သီသ့ၣ်တဖၣ်အံၤန့ၣ် ဒိၣ်ဝဲအဃိလီၤ. ကစၢ်ယွၤကမၤက့ၤတၢ်အဂီၢ်တသ့လၢၤဘၣ်. ကစၢ်ယွၤဘၣ်ပျဲက့ၤတၢ် လၢတၢ်အၢတၢ်သီသ့ၣ်တဖၣ်ဒိၣ်ဝဲအဃိ, ဒီးကမ့ၢ်ဝဲအကတီၢ်ဖိ လၢအခီပညီန့ၣ်န့ၣ် ယွၤအိၣ်ဘီၣ်ကလာ်လီၤ. တၢ်လၢညါခီ စီၤနိအၤအစိၤ, 1 မိၤၡ့အဆၢဒိၣ် 6 အညါပဝဲန့ၣ်န့ၣ် ပှၤအၢပှၤသီဆၢန့ၣ်န့ၣ်, အဝဲအံၤန့ၣ်န့ၣ် အတၢ်အၢတၢ်သီဆၢန့ၣ် ဒိၣ်ထီၣ်တနံၤဘၣ်တနံၤ တနံၤဘၣ်တနံၤ, စီၤမိၤၡ့, စီၤနိအၤဘှီထီၣ်ကဘီ, ဒီးအနံၣ် 120 တီၢ်ပူၤန့ၣ် တၢ်တအိၣ်ဖျါနီတမံၤဘၣ်. ဒီးလၢခံမးကစၢ်ယွၤစံၣ်ညီၣ် ဖဲတၢ်အၢတၢ်သီဒိၣ်ဝဲအခါန့ၣ် မၤသးဒ်သိးဒီး ကစၢ်ယွၤန့ၣ်န့ၣ် အိၣ်ဘီၣ်ဝဲလီၤ. မ့ၢ်လၢပှၤအၢဖိတဖၣ် တဘျီတခီၣ်န့ၣ်မ့ၢ်လၢပှၤအၢဖိတဖၣ်ဒိၣ်စိ ဒီးလဲၤဒၣ်ဒ်အကျဲဒၣ်ဝဲအသိး မုၣ်ကီၤလံၢ်အတၢ်ဖံးတၢ်မၤရှဲန့ၣ်န့ၣ် အခီပညီ ဒိၣ်စိအခါန့ၣ်ဒီး အဝဲန့ၣ်မ့ၢ်ဖျါဒ်ကစၢ်ယွၤအိၣ်ဘီၣ်ဝဲလီၤ. ဒီးပဝဲလၢပှၤလၢစူၢ်က့ၤနာ်က့ၤ ကစၢ်ယွၤအဂီၢ်န့ၣ်န့ၣ် ယွၤတအိၣ်ဘီၣ်လၢပဂီၢ်နီတဘျီဘၣ်. ကစၢ်ယွၤန့ၣ် ဒိကနၣ်ပှၤ ကွၢ်လီၤလးပှၤ ဒီးဖဲအဆၢကတီၢ်လၢအဂ့ၤဝဲအဘၣ်ဝဲအကြၢးဝဲ အံၤန့ၣ်န့ၣ် ကစၢ်ယွၤမၤတၢ်လၢပဂီၢ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် မ့ၢ်ဝဲဒၣ်ပျုၤပူၤတမ့ၢ်လၢယဂီၢ်, အိၣ်ဘီၣ်နာ်က့ယကိးထီၣ်, တၢ်လၢတၢ်အၢတၢ်သီပျုၤပူၤန့ၣ်န့ၣ် တမ့ၢ်လၢပဂီၢ်ဘၣ်. ဖျါဒ်ကစၢ်ယွၤအိၣ်ဘီၣ်ဘၣ်ဆၣ်က့န့ၣ်ဒီး ယကိးထီၣ်ကစၢ်ယွၤအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ဒီးအဆၢဖိ 10 လီၤ. အဆၢဖိ 1, 10 န့ၣ်စံးဝဲဒၣ် ယကိးထီၣ်နၤ ယွၤယလၢၢ်တဖျၢၣ်ဧၢ, အိၣ်ဘီၣ်ဒီးယၤတဂ့ၤ, နမ့ၢ်အိၣ်ဘီၣ်ဒီးယၤဒီး ယကမၤဘၣ်ဖုးယသးဒ်ပှၤလဲၤလီၤဆူပျုၤပူၤအသိးန့ၣ်လီၤ. တုၤယဘါကညးနၤ, တုၤယယူာ်ထီၣ်ယစုဆူနဒၢးစီဆှံအအိၣ်, ဒီးကနၣ်ယဃ့ကညးတၢ်အကလုၢ်တက့ၢ်. အဃိသတးန့ၣ်န့ၣ်ဒီး ပျုၤပူၤန့ၣ်တမ့ၢ်လၢပဂီၢ်ဘၣ်. တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်အၢတၢ်သီ တၢ်လီၤပျံၤလီၤဖုး တၢ်ဘၣ်ယိၣ်ဘၣ်ဘီ တၢ်ကိၢ်တၢ်ဂီၤသ့ၣ်တဖၣ်န့ၣ် တမ့ၢ်လၢပဂီၢ်ဘၣ်. အဃိသတးန့ၣ်ဒီး တုၤပဘါကညးက့ၤကစၢ်ယွၤ, ပယူာ်ထီၣ်ပစုဆူဒၢးစီဆှံ ကနၣ်ယဃ့ကညးတၢ်အကလုၢ်တက့ၢ်. အဝဲန့ၣ်ပှၤ မ့ၢ်ဝဲဒၣ်ပှၤကွဲးထါတဂၤ အတၢ်ဃ့ကညးအံၤန့ၣ်လီၤ. အတၢ်နာ်လၢကစၢ်ယွၤပျုၤပူၤ တၢ်အၢတၢ်သီ ပှၤလၢအပျံၤယွၤပာ်ဒိၣ်ယွၤ သန့ၤသးလၢကစၢ်ယွၤအဂီၢ်န့ၣ်န့ၣ် တၢ်အၢတၢ်သီန့ၣ် တမ့ၢ်တၢ်လၢအဂီၢ်ဘၣ်. တၢ်ခံးတၢ်နၤ တၢ်တတီတလိၤသ့ၣ်တဖၣ်အံၤန့ၣ် တမ့ၢ်တၢ်လၢအဂီၢ်ဘၣ်. ကမ့ၢ်ဒၣ်ယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါလၢကဘၣ်အီၤအဃိသတးန့ၣ်ဒီး ဘါကညးကစၢ်ယွၤ ယူာ်ထီၣ်စုဆူကစၢ်ယွၤအဒၢးအလီၢ်စီဆှံအပူၤန့ၣ်လီၤ. အဃိသတးန့ၣ်ဒီး ထါတံၢ်အံၤသိၣ်လိပဝဲဒၣ်သ့ၣ်တဖၣ် ယွၤအဖိလံၤသ့ၣ်တဖၣ်န့ၣ်န့ၣ် တၢ်အၢတၢ်သီ အသုတထံၣ်န့ၢ်အီၤတဂ့ၤ, တထံၣ်န့ၢ်ပှၤဘၣ်. ပကဘၣ်ပူၤဖျဲးဒီးတၢ်သ့ၣ်တဖၣ် ဒီးပကဘၣ်ဃ့ကညးကစၢ်ယွၤ တဘိယူၢ်ဃီအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် တတီတၢ်အၢကတိၤလီၤ ကဘၣ်တၢ်ဟးဂီၤလၢာ်စီ, တတီတၢ်အၢကတိၤလီၤ ကဘၣ်တၢ်ဟးဂီၤလၢာ်စီအံၤန့ၣ်လီၤ. အဆၢဖိ 3 ပတုၤလၢအဆၢဖိ 5 လီၤ. တၢ်တတီတလိၤ တၢ်အၢတၢ်သီတၢ်လီတၢ်ဝ့ၤသ့ၣ်တဖၣ်န့ၣ် အဝဲအံၤန့ၣ်န့ၣ် ကတုၤဆူတၢ်ဟးဂီၤဒီးကဘၣ်တၢ်မၤဟးဂီၤကွံာ်လၢာ်လၢာ်ဆ့ဆ့အံၤန့ၣ်လီၤ. အဆၢဖိ 3 ပတုၤလၢအဆၢဖိ 5 လီၤ. မ်နသုတသုးကွံာ်ယၤဒီးပှၤတတီတလိၤ, ပှၤမၤတၢ်အၢလၢအကတိၤတၢ်ဃူတၢ်ဖိး, ပှၤလၢအဃၢၤ တၢ်ဃူတၢ်ဖိးဒီးပှၤလၢအဃၢၤ ဘၣ်ဆၣ်ဒီးတၢ်အၢအိၣ်လၢအကသးကံၢ်ပူၤတဖၣ်န့ၣ်တဂ့ၤ. ဟ့ၣ်လီၤတၢ်အၢ တၢ်လၢအီၤဒ်အမၤတၢ်အသိး, ဒီးဒ်အမၤတၢ်အၢအသိးန့ၣ်တက့ၢ်. ဒ်အမၤတၢ်လၢအစုအသိးန့ၣ် ဟ့ၣ်လီၤအီၤလၢတၢ်တက့ၢ်. ဒုးန့ၢ်က့ၤအီၤ တၢ်လၢအကြၢးဒီးအီၤတက့ၢ်. မ့ၢ်အတပာ်ကဲဘၣ်ယွၤမၤတၢ်, ဒီးအတၢ်လၢအကဲထီၣ်လၢအစုဘၣ်, ဒီးကမၤဟးဂီၤကွံာ်အီၤ, ဒီးတမၤထီၣ်မၤထီဘၣ်အီၤဘၣ်လီၤ. ဘၣ်အီၤဘၣ်. အဃိသတးန့ၣ်န့ၣ်ဒီး ပှၤတတီတလိၤဆၢန့ၣ်န့ၣ် ကတိၤတၢ်ဃူတၢ်ဖိးဘၣ်ဆၣ်က့န့ၣ်ဒီး အဝဲအံၤန့ၣ်န့ၣ် တၢ်ဃူတၢ်ဖိးတအိၣ်လၢအသးကံၢ်ပူၤဘၣ်. အဃိသတးန့ၣ်ဒီး တၢ်လၢအကတိၤဝဲဆၢန့ၣ်န့ၣ် တမၤန့ၢ်ဝဲဘၣ်, တကဲဘျုးလၢအဂီၢ်ဘၣ်. ပထံပကီၢ်တဘ့ၣ်အပူၤစ့ၢ်ကီးန့ၣ် ပှၤကတိၤတၢ်ဃူတၢ်ဖိးလၢဆံဆဲၣ်နံၣ်အတီၢ်ညါပူၤ, ဘၣ်မနုၤလဲၣ် နသးမးတအိၣ်လၢတၢ်ဃူတၢ်ဖိးန့ၣ် အိၣ်ဒၣ်နထးခိၣ်ကတိၤတၢ်, ဒီးနစုအီၤန့ၣ် ဖဲန့ၣ်အဲၣ်ဒိးမၤ တၢ်ဃူတၢ်ဖိးတအိၣ်လၢအသးကံၢ်ပူၤဘၣ်. အဃိသတးန့ၣ် ပှၤကွဲးထါန့ၣ် ပှၤမၤတၢ်အၢကတိၤတၢ်ဃူတၢ်ဖိး, ဒီးပှၤလၢအဃၢၤဘၣ်ဆၣ်ဒီးတၢ်အၢအိၣ်လၢအသးကံၢ်ပူၤတဖၣ်န့ၣ်, ပှၤတၢ်အၢဆၢန့ၣ် အိၣ်လၢအသးကံၢ်ပူၤလီၤ. ဟ့ၣ်လီၤ တၢ်လၢအီၤဒ်အမၤတၢ်အသိး ဒ်အမၤတၢ်အၢအသိးန့ၣ်တက့ၢ်. ဒ်အသးညါပူၤအိၣ်ဒီးတၢ်အၢတၢ်သီအသိးန့ၣ်ဒီး အတၢ်အၢတၢ်သီယဲန့ၣ်န့ၣ် လၢခံဒိၣ်ထီၣ်တဆီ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 ဒီး အဝဲအံၤန့ၣ်န့ၣ် မုၢ်မဆါတနံၤထံပကီၢ်ဒီတဘ့ၣ်ညါဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, မ့ၢ်လၢတၢ်အၢတၢ်သီသ့ၣ်တဖၣ်အံၤ အိၣ်ဝဲဒၣ်လၢ ပှၤအသးကံၢ်ပူၤ လၢပှၤပၢတၢ်ပြးတၢ်သုးတၢ်ကျဲၤတၢ်သ့ၣ်တဖၣ်အပူၤန့ၣ်လီၤ. အဃိသတးန့ၣ်ဒီး ကစၢ်ယွၤကဘၣ်မၤလၢာ်ကွံာ် တၢ်သ့ၣ်တဖၣ်အံၤခဲလၢာ်ခဲဆ့အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် စံးထီၣ်ပတြၢၤသးဝံၣ်အီၤ, ယဂံၢ်ယဘါယကတီၢ်. အဃိသတးန့ၣ်ဒီး ပှၤကွဲးထါန့ၣ်န့ၣ် ပှၤတတီတလိၤမ့ၢ်အိၣ်ဒ်လဲၣ်ဒ်လဲၣ် ကူၣ်ထီၣ်တၢ်အၢအသးညါပူၤန့ၣ် တၢ်ဃူတၢ်ဖိးမ့ၢ်တအိၣ်ဘၣ်ဆၣ်က့န့ၣ်ဒီး ပကစံးထီၣ်ပတြၢၤသးဝံၣ်က့ၤကစၢ်ယွၤ ဒီးယဂံၢ်ယဘါ, ယွၤမ့ၢ်ယဂံၢ်ယဘါဒီးယကတီၢ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 6 ပတုၤလၢ 9 လီၤ. မ်ယွၤဘၣ်တၢ်စံးထီၣ်ပတြၢၤတက့ၢ်. အဂ့ၢ်ဒ်အံၤ, ကနၣ်လံ, ယဃ့ကညးတၢ်အကလုၢ်လံ. ယွၤမ့ၢ်ယဂံၢ်ယဘါဒီးယကတီၢ်တဘ့ၣ်လီၤ. ယသန့ၤယသးသန့ၤအသးလၢအီၤ, ဒီးယဒိးတၢ်မၤစၢၤယၤ. မၤသးဒ်န့ၣ်ဒီး ယကသူၣ်ဖှံသးညီဒိၣ်မး, ဒီးယကစံးထီၣ်ပတြၢၤအီၤလၢယတၢ်သးဝံၣ်လီၤ. ယွၤမ့ၢ်ယဂံၢ်ယဘါ, ဒီးပှၤဒိးဖှူအသးအတၢ်အုၣ်က့ၤခီၣ်က့ၤအတိာ်လီၤ. အုၣ်က့ၤခီၣ်က့ၤနပှၤဂီၢ်မုၢ်, ဒီးဆိၣ်ဂ့ၤနတၢ်န့ၢ်သါ, ဒီးအံးလီၤကွၢ်လီၤအီၤ, ဒီးစိာ်ထီၣ်အီၤလီၤစိၤလီၤထီတက့ၢ်. အဃိသတးန့ၣ်န့ၣ်ဒီး ကစၢ်ယွၤ မ့ၢ်ကစၢ်ယွၤလၢအကွၢ်လီၤအဖိအလံၤသ့ၣ်တဖၣ် လၢတၢ်တီတၢ်လိၤ တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်စီတၢ်ဆှံအပူၤလီၤ. အဃိသတးန့ၣ် ကစၢ်ယွၤကဆိၣ်ဂ့ၤက့ၤအဖိအလံၤသ့ၣ်တဖၣ်, ပှၤလၢအလဲၤတၢ်လၢတၢ်တီတၢ်လိၤ ပှၤလၢအဃ့ကညးတၢ်လၢအီၤ, မ်ယွၤဘၣ်တၢ်စံးထီၣ်ပတြၢၤတက့ၢ်. အဂ့ၢ်ဒ်အံၤ, ကနၣ်လံ, ယဃ့ကညးတၢ်အကလုၢ်လံ. ယွၤမ့ၢ်ယဂံၢ်ယဘါ ယကတီၢ်တဘ့ၣ်လီၤ. ယသန့ၤသးလၢအီၤလီၤ. ဒီးယဒိးတၢ်မၤစၢၤယၤ, မၤသးဒ်န့ၣ် ယကသူၣ်ဖှံသးညီ. အဃိသတးန့ၣ်ဒီး တုၤပဃ့ထီၣ်တၢ်တတီတလိၤသ့ၣ်တဖၣ် မ့ၢ်အိၣ်လၢပဃၢၤဝးတရံးဘၣ်ဆၣ်က့အီၤန့ၣ်ဒီး တၢ်ကူၣ်အၢကၠီၣ်သီသ့ၣ်တဖၣ် လၢနံၣ်ဧိၤလါဧိၤသ့ၣ်တဖၣ်အပူၤ အါအါဂီၢ်ဂီၢ်ဘၣ်ဆၣ်က့အီၤန့ၣ်ဒီး ကမ့ၢ်တၢ်အၢတၢ်ဂ့ၤလၢပကမၤသ့ၣ်တဖၣ်, ပကဘူၣ်ယွၤဘါယွၤသ့ၣ်တဖၣ်န့ၣ် တဘၣ်ဘူၣ်ဘၣ်ဘါဘၣ်ယွၤဘၣ်. ပကမၤခရံာ်အိၣ်ဖျဲၣ်တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ပဘၣ်ပတံထီၣ်တၢ်ဆူဆူနံၤ, ပမၤအခွဲးတန့ၢ်ဘၣ်. လၢ 1000 အနံၣ်န့ၣ်န့ၣ် 1001 န့ၣ်န့ၣ် အဝဲ ခိအ့စၢၣ်ကလီၤဝဲဒၣ်လၢ ကီၢ်ဒဝဲၢ်ဘျံး အဝဲန့ၣ် ပမၤဃ့ထီၣ်တၢ်ခွဲးတၢ်ယာ်တန့ၢ်ဘၣ်. ဒီးလၢခံအီၤန့ၣ် ကထးလီၤတဘျီဧါလီၤ. တန့ၢ်ဘၣ် တုၤမုၢ်မဆါတနံၤအံၤ တၢ်အၢတၢ်သီသ့ၣ်တဖၣ်ဒိၣ်စိ နကဘူၣ်ယွၤဘါယွၤ ဒ်ပှၤကညီဘျၢထံခိအ့စၢၣ်ဖိအခဲအံၤ ကီၢ်ဒဝဲၢ်ဘျံးစဲန့ၣ်န့ၣ် အဝဲသ့ၣ်အဲၣ်ဒိးတူၢ်လိာ်ပှၤကညီဘျၢထံခိအ့စၢၣ် ကလီၤ အဝဲန့ၣ်န့ၣ်မ့ၢ်ဝဲဒၣ် ဝ့ၢ်ယရူၤၡလ့ၣ်လီၤ. တၢ်လၢခိအ့စၢၣ်န့ၣ်န့ၣ် မ့ၢ်ပှၤကညီအဝ့ၢ်ယရူၤၡလ့ၣ် လၢတၢ်သးခုကစီၣ်ပိၢ်ဖးထီၣ် သးစီဆှံဟဲလီၤ ဒီးပှၤကလုာ်သ့ၣ်တဖၣ်န့ၣ် တူၢ်လိာ်က့ၤကစၢ်ယွၤအါထီၣ်ဂီၢ်ထီၣ် ဒ်တၢ်သးခုကစီၣ်လၢယရူၤၡလ့ၣ်ဒီးၡၤမရံအသိးန့ၣ် ကီၢ်ဒဝဲၢ် ဒဝဲၢ်အဝ့ၢ်ဒီးဒဝဲၢ်ဘျံး အဝဲစ့ၣ်တၢ်သးခုကစီၣ်ပိၢ်ဖးထီၣ်အလီၢ်လီၤ. ဘၣ်ဆၣ်က့အီၤန့ၣ်ဒီး တၢ်တ့ၢ်မုၢ်တံာ်တာ်အိၣ်အါမးလီၤ. ဒီးပဆၢလၢကစၢ်ယွၤကဟ့ၣ်ဒံးပှၤ တၢ်ခွဲးတၢ်ယာ်လီၤ. ပကသူၣ်ဖှံသးညီဒီးပကစံးထီၣ်ပတြၢၤလၢ ယွၤမ့ၢ်ယဂံၢ်ယဘါ ဒီးအပှၤဒိးဖှူအသးအတၢ်အုၣ်က့ၤခီၣ်က့ၤအတိာ်လီၤ. အခီပညီန့ၣ် ပှၤလၢကစၢ်ယွၤဃုထၢအတိာ်န့ၣ် အဝဲန့ၣ် အတိာ်အတၢ်အတၢ်အုၣ်က့ၤခီၣ်က့ၤန့ၣ် မ့ၢ်ဒၣ်ကစၢ်ယွၤလီၤ. ကစၢ်ယွၤကစိာ်ထီၣ်အီၤ ဒီးစိာ်လီၤထီအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပထံၣ်ဘၣ်လၢတၢ်အိၣ်မူတတီၤတနီၤနီၤန့ၣ် ကတၢၢ်ကွံာ်လီၤ. ပှၤကလုာ်တနီၤနီၤန့ၣ် လဲၤခီဖျိတၢ်ကီတၢ်ခဲတၢ်တ့ၢ်မုၢ်တံာ်တာ်သ့ၣ်တဖၣ်ဒီး ဟီၣ်ခိၣ်အမဲာ်ဖံးခိၣ်န့ၣ် တအိၣ်လၢၤဘၣ်. ဘၣ်ဆၣ်က့န့ၣ် ပှၤကလုာ်ပှၤကညီလဲၤခီဖျိဘၣ်တၢ်ကီတၢ်ခဲတၢ်တ့ၢ်မုၢ်တံာ်တာ်သ့ၣ်တဖၣ် လၢအါနံၣ်အါလါ ဘၣ်ဆၣ်က့န့ၣ် ပအိၣ်မူသးဝးဒ်အမဲာ်ညါ ကစၢ်ယွၤဒုးဒိၣ်ထီၣ်ထီထီၣ် ဒုးအါထီၣ်ဂီၢ်ထီၣ် ဒီးဒုးမၤပှၤလၢအတၢ်ဖံးတၢ်မၤ ပသးဝံၣ်တၢ်လၢပထံပကီၢ်ပူၤတကးဘၣ်. ပလဲၤသးဝံၣ်တၢ်လၢထံဂုၤကီၢ်ဂၤသ့ၣ်တဖၣ်အပူၤဒီး ပဘူၣ်ယွၤဘါယွၤ ပစံးထီၣ်ပတြၢၤကစၢ်ယွၤ ဒီးပမၤလၤကပီၤကစၢ်ယွၤလီၤ. တၢ်အံၤန့ၣ်မ့ၢ်ဒၣ်နဒိကနၣ်ပှၤဒီးနအိၣ်ဒီးပှၤဒီးနမၤထီၣ်မၤထီပှၤလီၤ. ပလဲၤသးဝံၣ်တၢ်လၢကီၢ်ယူရပၤ Europe အညါပူၤ ပှၤကလုာ်ပှၤကညီ လၢကစၢ်ယွၤအဘျုးအဖှိၣ်အပူၤန့ၣ်ဒီး ဘၣ်လဲၤခီဖျိတၢ်ကီတၢ်ခဲဒီးသူၣ်ထီၣ်တၢ်အိၣ်ဖှိၣ် ဒီးပလဲၤသးဝံၣ်တၢ်လၢ ကီၢ်မုၢ်နုာ်အညါပူၤ ပသးဝံၣ်တၢ်လၢထံကီၢ်အါဘ့ၣ်သ့ၣ်တဖၣ်အညါပူၤဒီး ပစံးထီၣ်ပတြၢၤကစၢ်ယွၤ လၢကစၢ်ယွၤမၤပူၤဖျဲးပှၤဆိၣ်ဂ့ၤပှၤလီၤ. ဒီးအကတီၢ်ဒီးနၣ်ရံၣ်စ့ၢ်ကီး လၢသရိာ်စိမိၤပူၤ ပမ့ၢ်တသူၣ်ဝံၣ်သးဆၢဘၣ်တၢ်ဘၣ်ဆၣ်က့ဒီး လၢပဟံၣ်ပဃီ ဒီးလၢပဒူပသဝီဒၣ်ဝဲအပူၤန့ၣ် ပဘူၣ်ဘၣ်ဘါဘၣ်ကစၢ်ယွၤ ပစံးထီၣ်ပတြၢၤဘၣ်ကစၢ်ယွၤ ဒီးလၢတၢ်ကစီၣ်ဟ့ၣ်ခီဟ့ၣ်နီၤသ့ၣ်တဖၣ်အပူၤန့ၣ်ဒီး ပှၤသူၣ်ဝံၣ်သးဆၢ ပှၤစံးထီၣ်ပတြၢၤကစၢ်ယွၤ ပစံးဘျုးကစၢ်ယွၤအသိးန့ၣ်ဒီး ကစၢ်ယွၤဧၢ ဆိၣ်ဂ့ၤက့ၤ ပထံပကီၢ်တဘ့ၣ်အံၤ ဒ်သိးကပူၤဖျဲးထီၣ်က့ၤဒီးတၢ်အၢတၢ်သီ တၢ်ခံးတၢ်နၤ အစိကမီၤဒၣ်ဝဲ ပှၤကိးကလုာ်ဒဲး ကထူၣ်ဖျဲးထီၣ် တမ့ၢ်ထဲလၢတၢ်ဒုးတၢ်ယၤတဘျီအံၤအဂီၢ်ဘၣ်. မ့မ့ၢ်တခီန့ၣ်အီၤန့ၣ် ကထူၣ်ဖျဲးထီၣ်လၢတၢ်အၢတၢ်သီ တၢ်ခံးတၢ်နၤ တၢ်ဒဲးတူၢ်တၢ်ဒဲးဘး တၢ်သူၣ်ဟ့သးဟ့ သူၣ်က့ၣ်သးကါ တၢ်စၢဃာ်သ့ၣ်တဖၣ် တၢ်တတီတလိၤဒီးတၢ်သူၣ်ခံးသးခံးသ့ၣ်တဖၣ်အပူၤဒီး ပကထူၣ်ဖျဲးထီၣ်ကွံာ်လၢတၢ်သ့ၣ်တဖၣ်အပူၤဒီး ပသူၣ်ကပီၤပသးကပီၤထီၣ်က့ၤ ထံကီၢ်ကိးကလုာ်ဒဲးန့ၣ်န့ၣ် ကသူၣ်ကပီၤသးကပီၤထီၣ်က့ၤ ကထံၣ်န့ၢ်တၢ်ဃူတၢ်ဖိးကစၢ်ယွၤ တၢ်အဲၣ်တၢ်ကွံ တၢ်အုၣ်က့ၤခီၣ်က့ၤ တၢ်တီတၢ်လိၤကစၢ်ယွၤဒီး ဟဲက့ၤဒီးထံကီၢ်တဘ့ၣ်အံၤန့ၣ် ကဒိးန့ၢ်ဘၣ်က့ၤတၢ်ဃူတၢ်ဖိးအလၢအပှဲၤ ကသ့ဒၣ်ဝဲန့ၣ် ကစၢ်ဧၢ, မၤစၢၤဒီးဆိၣ်ဂ့ၤက့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.